ပှၤကညီလၢအမံၤဟူသၣ်ဖျါလၢ Facebook ပူၤမ့ၢ်ဂ့ၤ, လၢ YouTube ပူၤမ့ၢ်ဂ့ၤ, လၢအကဲဝဲဒၣ်အသ့ၣ်ညါနီၤ, ပှၤလၢသ့ၣ်ညါ ဒီးလၢနဘၣ်သး ခီပညီ ပယီၤဖိတဲဝဲဒၣ်နစဲးသရၣ်သ့ၣ်တဖၣ်မး, စကဲမူ, okay, ဝဲ နီၢ်စကဲမူ, နီၢ်စကဲမူန့ၣ် ဘၣ်မနုၤဃိနစဲးလဲၣ် နတဲယၤကဲမး, okay, ဘျီမး, ပှၤယစဲးယစဲး, okay, နစဲး အဝဲ အတဲလီၤတၢ်တခါလၢ တၢ်ဂီၤမူဖျဲၣ် အဝဲနီၢ်စကဲမူမ့ၢ်ထံၣ်လီၤ နအဲၣ်ဒိးတဲအီၤလဲၣ်, ခီပညီ နကဲန့ၣ် ကဲ, အိၣ်မုာ်ဆိးပၢၤနီၤ သမူသကိးကိးဂၤဒဲး, ကဲဝဲတနံၤညါအံၤန့ၣ် ယကဟဲသံကွၢ်ဘၣ်ဃးဒီး ပှၤကညီလၢအမံၤဟူသၣ်ဖျါလၢ Facebook ပူၤမ့ၢ်ဂ့ၤ, လၢ YouTube ပူၤမ့ၢ်ဂ့ၤ, လၢအကဲဝဲဒၣ်အသ့ၣ်ညါနီၤ, ပှၤလၢသ့ၣ်ညါ ဒီးလၢနဘၣ်သး ခီပညီ ပယီၤဖိတဲဝဲဒၣ်နစဲးသရၣ်သ့ၣ်တဖၣ်မး, ခီပညီနသ့ၣ်ညါအိၣ်ပှဲၤလီၤ, နကိးထီၣ်ဘၣ်တဂၤတဂၤလၢအမံၤဟူသၣ်ဖျါ, အဝဲနကိးထီၣ်ဘၣ်ဒိၣ်ရၣ်သ့ၣ်နကိးန့ၣ် နကိးထီၣ်ယၤလၢနသ့ၣ်ညါတဂၤတဂၤမးနီၤ, ယွၤဟ့ၣ်, ယွၤဟ့ၣ်န့ၣ် နစဲးလၢမနုၤလဲၣ်, အဝဲမၤမနုၤလဲၣ်, model နီၤ, model, okay, ယွၤဟ့ၣ်, ဖျါ, ကၠီလီၤအဲၣ်န့ၣ် အမၤမနုၤလဲၣ်, ဝဲမ့မ့ၢ်ကၠီလီၤအဲၣ်ဒုးနီၤ ပှၤကိးထီၣ်ညီကိးဂၤဒဲးအံၤ, okay, ကၠီလီၤအဲၣ်, ယွၤဟ့ၣ်ကၠီလီၤအဲၣ်ခံဂၤနီၤ လၢနဘၣ်သးလီၤကိးထီၣ်, အနၢ်ပၢၢ်နၢ်ရံၣ် လၢအစိဒီးဘၣ် ပှၤသးဝံၣ်တၢ်ဖိမံၤဟူသၣ်ဖျါ, ဒါချ့, ဒါချ့ဒီး ပှၤသ့ၣ်ညါနီၤ, လၢအအိၣ်လၢတၢ်လီၢ်လဲၣ်, သ့ၣ်ညါယၤ, နိၣ်ဖိ, နိၣ်ဖိနီၤ, မ့မ့ၢ်အကစၢ်အိၣ်န့ၣ် နိၣ်ဖိနာ်က့ အဝဲလဲၤအိၣ်လၢကျီၢ်ထီနီၤ, okay, လဲၤအိၣ်လၢသရၣ်လၢကျီၢ်ထီနီၤ, ဒါချ့, okay. နစဲးအိၣ်သၢဂၤလၢ်, ပပှၤကညီအမံၤဒိၣ်သၣ်ဒိၣ်ဒီဒူၣ်ညါနီၤ အဝဲစဲးသၢဂၤလၢ် မ့ၢ်ဝဲလဲၣ်, သၢဂၤလၢ်, ကဲ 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 အဝဲသူၣ်ကိၢ်သးဝးနီၤ ကိးယၤလံ, စကဲမူ, စကဲမူ, okay, ဝဲ နီၢ်စကဲမူ, နီၢ်စကဲမူန့ၣ် ဘၣ်မနုၤဃိနစဲးလဲၣ် နတဲယၤကဲမး, okay, ဘျီမး, ပှၤယစဲးယစဲး, okay, နစဲး အဝဲ အတဲလီၤတၢ်တခါလၢအဂၤမး, နီၢ်စကဲမူ ဒိၣ်ပိာ်မုၣ်မး, ဒိၣ်ပိာ်မုၣ်ထ့လီၤနီၤ, okay, ဘျီမး, အိၣ်ပှဲၤန့ၣ်လၢ်, ဖျဲးအသ့, အသးမး, သးဂ့ၤ, okay, နတဲကိးဘၣ်နီၤ ဘျီယၤ, ခီပညီအဝဲ တၢ်ဂီၤမူဖျဲၣ် အဝဲနီၢ်စကဲမူမ့ၢ်ထံၣ်လီၤ နအဲၣ်ဒိးတဲအီၤလဲၣ်, ခီပညီ နကဲန့ၣ် အဝဲဘျ့သၣ်အံၤလီၤမ့ၢ်ဧါ, နကွၢ်တၢ်မူမးလၢ်, okay, okay, ကွၢ်တၢ်မးမးလီၤ, okay, ဖိသၣ်သုးက့တၢ, okay, ဖိသၣ်သုးက့တၢ နထံၣ်ဘၣ်ကစၢ်ဘျီယၤ, ထံၣ်ဘၣ်ဖဲလဲၣ်, အိၣ်ဖျါန့ၣ် အဟဲတုၤလံဧါ, လၢနအိၣ်လၢတၢ်ဖီခိၣ်နီၤ, နထံၣ်ဘၣ်အီၤဖဲနီၤ, နဒိဘၣ်တၢ်အီၤလီၤဘျီယၤ, okay, ယကသံကွၢ်ကတၢၢ်ဝဲတၢ်သံကွၢ်လၢ ခီပညီနကဲန့ၣ် နီၢ်စကဲမူ FC န့ၣ်ဧါ, ပတဲအဒိ နမ့ၢ်ဘၣ်ဒိတၢ်ဂီၤလီၤ နအဲၣ်ဒိးဒိတၢ်ဂီၤလီၤယၤ, တၢ်ခွဲးတၢ်ယာ်မ့ၢ်အိၣ်မး, နအဲၣ်ဒိးဒိယၤမးယၤ, ဒိနီၤ, okay လီၤဒုး, လၢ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 , okay, နအဲၣ်ဒိးဒိလီၤဒုးဒီး, ပတဲအဒိ, မ့ၢ်တဲဖိမး နအဲၣ်ဒိးတဲလီၤယၤ, ခီပညီ, တဲလိာ်ကွဲဖိလၢအဝဲ, သရၣ်မုၣ်စကဲမူအကဒုကဒါန့ၣ် အဲၣ်ဒိးတဲလီၤယၤ, တၢ်ခွဲးတၢ်ယာ်မ့ၢ်အိၣ်မး, okay, အဝဲန့ၣ်, ကဲ, လွံၢ်ဂၤ, ယဲၢ်ဂၤ, လၢဖိသၣ်သုးက့တၢနီၤ, ဖိသၣ်သုးက့တၢန့ၣ် ဘၣ်မနုၤဃိနစဲးလဲၣ်မးနီၤ, ဆိဒၣ်, ဆိဒၣ်ဝဲရူၤထါမ့ၢ်ဧါ, အရူၤထါန့ၣ် အတဆိဒၣ်ဘၣ်, အရူၤထါန့ၣ်လၢဘၣ်ဃးလၢ ထံကီၢ်ဂ့ၢ်လီၤမးနီၤ အဝဲရူၤထါန့ၣ်, ဒီးဒၣ်, နတဲဘၣ်ရၣ်လီၤအီၤဘျီယၤ, ဖိသၣ်သုးက့တၢန့ၣ်, လၢနထံၣ်အီၤန့ၣ်, ထံၣ်ဘၣ်ယၤနီၤ တၢ်နဟဲဒၣ်ခါဒၣ်, တၢ်တနံၣ်ညါ ဖိသၣ်သုးက့တၢတအိၣ်ဘၣ်နီၤ နီၢ်ကီၢ်န့ၣ်, အဝဲမ့ၢ်အိၣ်န့ၣ် နအိၣ်ဘၣ် border တခီလီၤ, လီၤဒ်န့ၣ်, ကဲဝဲဒၣ် အဂၤမး, ယဲၢ်ဂၤ, လၢဖိသၣ်သုးက့တၢန့ၣ်, ခါအံၤနအိၣ်သုးက့မံၤလဲၣ်, ဖိသၣ်သုးက့တၢ, နမိၢ်နပၢ်န့ၣ်အိၣ်သုးက့တၢ, လီၤဒ်န့ၣ်, သုးက့ဃု, okay, ကဲ okay, ပကလဲၤဆူမဲာ်ညါတဂၤဒီး, နီၢ်လါစ့ဖီမး, နစဲးန့ၣ် အခီပညီ နဘၣ်တဲစဲးအီၤ ဘၣ်မနုၤဃိလၢနစဲးအီၤလဲၣ်မးနီၤ, မၤလီၤနၤသ့, မၤလီၤနၤသ့, မၤလီၤ သ့, အဝဲခီပညီအဝဲ ဒိတၢ်ဂီၤမူနီၤ, ဒိတၢ်ဂီၤမူ. နီၢ်သဒီ, နီၢ်သဒီ, နီၢ်နီၢ်နီၢ်သဒီနီၤ တဲဝဲဒၣ်. နီၢ်နီၢ်နီၢ်သဒီ ဘၣ်မနုၤဃိနစဲးလဲၣ်, မၤလီၤနၤ, မၤလီၤနၤ ပှၤနီၢ်နီၢ်နီၢ်သဒီ, သးဝံၣ်ဒၣ် အတၢ်သးဝံၣ်နမ့ၢ်က နစဲးန့ၣ် နသးဝံၣ်ပျးတစဲးဖိ တၢ်သးဝံၣ်လၢအခိၣ်တီတစဲးလီၤ. တၢ်တိၢ်လၢ, တၢ်တိၢ်, တၢ်တိၢ်လၢ, တၢ်တိၢ်လၢ number one နီၤ. ကဲတဂၤဒီးမး ဆိကမိၣ်ပျးမးလၢနစဲးန့ၣ် တၢ်န့ၣ် အအိၣ်ဒီးဒူၣ်ညါနီၤ, ပှၤမံၤဒိၣ်န့ၣ် ပှၤမံၤဒိၣ်ဒီးဒူၣ်ညါ, ပှၤသးဝံၣ်တၢ်ဖိသ့ၣ်အိၣ်ယဲ အိၣ်ဒီးဒူၣ်, ပှၤသးဝံၣ်တၢ်ဖိ ပှၤမၤလီၤနံၤတၢ်ဖိမး အိၣ်ဒီးဒူၣ်ဒံးဒီး, စီၤကွ့, စီၤကွ့ဒီး နထံၣ်ဘၣ်ယၤ, ထံၣ်ဘၣ်နီၢ်ကစၢ်နီၤ, အနီၢ်မး, လၢညါထၢၣ်နီၤ, ဘၣ်ကွၢ်လၢနီၤ, တဲနလဲၤဒိ တဲဝဲဒၣ်ဂၤတဘျီယၤ, နီတဘျီဘၣ်, ထံၣ်အီၤန့ၣ်လီၤ, ခီပညီ brother စီၤကွ့နီၤ မ့ၢ်ထံၣ်လီၤတၢ်မနုၤလဲၣ်နီၤ လၢန FC အိၣ်န့ၣ်နီၤ, န FC ပတဲဒိ နမ့ၢ်ဟဲက့ၤဟးဘၣ်လၢအိၣ်ပျၢ်န့ၣ်, ခီပညီ နမ့ၢ် နအဲၣ်ဒိးဒိတၢ်ဂီၤလၢအယၤ, တၢ်ခွဲးတၢ်ယာ်မ့ၢ်အိၣ်န့ၣ်မး, အဲၣ်ဒိးဒိနီၤ, နဖိမ့ၢ်ဧါ, တလိၣ်ဘၣ်နဖိမ့ၢ်အိၣ်န့ၣ်ကဲလံ, ကဲစီၤကွ့, စီၤကွ့အသးဝံၣ်ဒၣ် နသးဝံၣ်ပျးနီတကုးဖဲ, တစဲးဖိလီၤ လၢအတၢ်သးဝံၣ်နစဲးန့ၣ်မး မနုၤလီၤတဲာ်သီၣ်လဲၣ်, တပၢၤနီၣ်ဒိလီၤတဲာ်သီၣ်ကျၢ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 မ့ၢ်ဧါ, မ့ၢ်နဘၣ်သးဝံၣ်မး နသးဝံၣ်မ့ၢ်ဘၣ်န့ၣ်, ကဲတဂၤဒီး နီၤ ပှၤသးဝံၣ်တၢ်ဖိတၢ်ဒီဒူၣ်န့ၣ် ပှၤမံၤဟူသၣ်ဖျါလၢကညီ အဝဲအပူၤန့ၣ်နီၤ, ကဲ တဂၤဒီး လၢနကစၢ်န့ၣ်ဟီ, နကစၢ်စဲးန့ၣ်မး အိၣ်လၢယၤ, နတၢ်န့ၣ်ဒ်ပှၤကညီမံၤဒိၣ်နီၤ, စဲးပှၤကညီနွံဂၤလီၤနီၤ, နွံဂၤလီၤ အဂၤရဲၣ်န့ၣ်ဒ် no way လီၤ, စဲးဘၣ်, ထံဆးထံဆး, အဝဲ ကဲပစးလၢပှၤကညီဝံၤလံ, ဘၣ်ဃးဒီးပယီၤမး ပယီၤခွ့နကွၢ်ဘၣ်ယၤ, ပယီၤ, ပယီၤဒ်ပကတဲလၢ အဝဲယိၣ်စ့မ့တမံၤမး နစဲးအိၣ်ယၤ, ကဲနကိးထီၣ်ပယၤဒ်, ခံ, ခံဝ့ၢ်ဝါ, ဆွ့ဝ့ဒံ, ဆွ့ဝ့မိၢ်ဒံ, ကိးယဲအံၤတဲပယီၤတဘၣ်နီၤ, န့ၣ်ခဲလၢာ်လီၤ ပိာ်ခွါ, န့ၣ်တိ, ပှၤနစဲးပံတ့အူတကွဲးန့ၣ်နစဲးလဲၣ်, တလိၣ်ဘၣ် အဝဲမ့ၢ်ထံၣ်လီၤသ့ၣ်နီတပၢၢ်ဘၣ် တဲအီၤ, မံမၠၣ် ပှၤဝဲဟးလူၤစဲးဒၣ် ပှၤသံပှၤတဃဲးလဲၤလဲၤနီၤ, အိၣ်မ့ၢ်အိၣ်မ့ၢ်, နစဲး, လၢယိၤမးယိၤ, ယိၤမးသ့ၣ်ညါယၤ, လၢနစဲး, အဝဲ, တိၤတၢ်မူန့ၣ်, ခိရံယါမးအိၣ်ယၤ, ပကသံကွၢ်ဘၣ်ခါခါန့ၣ် လၢဘီလိမး ပှၤထူဘီလိမံၤဒိၣ် ပှၤထူဘီလိန့ၣ်, Barcelona, လၢအဖှဲးဖှဲးန့ၣ် ယတဲန့ၣ်နကိးလၢအမံၤ, လၢနစဲး, ပှၤထူဘီလိဖိမံၤတဂၤစုာ်စုာ်န့ၣ်, တဂၤ, နံၤမၤ, နံၤမၤ, နံၤမၤနီၤ နံၤမၤ, ခဲကီးယကသံကွၢ်အဲၣ်လၢသးဖဲအံၤနီၤ, အဲၣ်လၢသး ယကသံကွၢ်ဒ်, ပှၤမ့ၢ်ဟဲအိၣ်ဘၣ်သံကွၢ်ကိးဒဲးလီၤ, ထံၣ်အလီၢ်နီၤ, အအိၣ်, အအိၣ်နာ်က့ပကိးမံၤဘၣ်မ့ၢ်ဧါ, နာ်က့တၢ်သံကွၢ်, ဆူမဲာ်ညါလၢဆူမဲာ်ညါ ယမ့ၢ်ဟဲသံကွၢ်နၤမး နစံးဆၢမ့ၢ်ဧါ, တၢ်ခွဲးတၢ်ယာ်မ့ၢ်အိၣ်န့ၣ် ကစံးဆၢဒံးဧါ, နီၤ သမူသကိးပကသံကွၢ်အီၤထဲထဲလီၤ ဘၣ်မနုၤဃိဒီး, အဝဲတရၢၢ်ဒံးဘၣ်သးမ့ၢ်ဧါ, နီၢ်ကီၢ်ဒီး ပှၤကညီမံၤဒိၣ်ဒုဒီဒူၣ်မ့ၢ်ဧါနစဲး, ပှၤနမၤနွံဂၤလီၤဒီး, ပှၤယသးဘၣ်ဒိတပှၢ်န့ၣ် အဝဲစဲးနွံဂၤလီၤ, မ့မ့ၢ်ယၤဒီးယစဲးဒီဒူၣ်ဒီး, ဒီးနီၢ်လါဆါမးနစဲးယၤ, လၢအဂုၤအဂၤမး ပှၤဂဲၤရံဒီဒူၣ်ဒီး က့ၤဆိကမိၣ်ထီၣ်ပယၤဒ် ပှၤယသးတမုာ်ဘၣ် ယကသံကွၢ်တစဲး, လၢအဂၤမး, ယၤပှၤမံၤဒိၣ်ဒီဒူၣ်ဒီး ဘဲကျိးမံၤဒိၣ်ဒီဒူၣ်ဒီးနီၤ, လၢန့ၣ် နကွၢ်နသမူသကိးရဲၣ် မ့မ့ၢ်ယမ့ၢ်သံကွၢ်အီၤဒၣ်ရဲၣ်ဒီး အဝဲကိးထီၣ်ဝဲတဂၤတဂၤတဂၤလၢာ်ဘၣ်ဒီး အဖျါ မၤအါထီၣ်နီတဂၤခံဂၤသၢဂၤဒီးမး, နတၢ်နွံဂၤလီၤလီၤဒီး ယသးဆံးယမးနီၤ. ပုၢ်ဒါ, ပုၢ်ဒါ, ပုၢ်ဒါန့ၣ် ပိာ်ခွါမ့ၢ်ပိာ်မုၣ်ဧါလဲၣ်. နိၣ်ဖိပုၢ်ဒါအိၣ်တဂၤအံၤနီၤ, ပိာ်မုၣ်လၢဘဲကျိး, အဝဲ သရၣ်မုၣ်ပုၢ်ဒါနီၤ, ပုၢ်ဒါ, ပုၢ်ဒါ နစဲးအီၤန့ၣ် ဘၣ်မနုၤလဲၣ် နစဲးတၢ်သးဝံၣ်ဧါ. စဲးတၢ်သးဝံၣ်, တၢ်သးဝံၣ် နစဲးဖဲလဲၣ်ဖဲလဲၣ်မး, လၢအတၢ်သးဝံၣ်ခဲလၢာ်အကျါန့ၣ် နကနၣ်ယမ့ၢ်ဧါ, နကနၣ်ဘၣ်ယၤ, မ့မ့ၢ်ယၤ တဲမ့ၢ်တီနီၤ, နကနၣ်န့ၣ် နစဲးတၢ်သးဝံၣ်ဖဲလဲၣ်. နနီၢ်ကထီနညၣ်ကဝါ, နနီၢ်ကထီနညၣ်ကဝါ နစ့အါစံးအါ နမၤမတၤဖျၢၣ်မ့ၢ်ဧါ, ကဲ, အိၣ်ဒံးဧါ, ဘဲကျိး ဝၤမံၤဒိၣ်ဒီးဒူၣ်ညါ ဝၤသးဝံၣ်တၢ်ဖိန့ၣ် အိၣ်ဂၤဒံးဧါ, အိၣ်လၢၤဘၣ်နီၤ, ကဲ မ့ၢ်တအိၣ်လၢၤဘၣ်ဒီး အဃိန့ၣ်, အဝဲနက့ၤဆိကမိၣ်ပယါလၢခံဝီဒီးနီၤ ယကဟဲသံကွၢ်နၤဝီဒီး, သမူသကိး, ယဲဒၣ်ယစဲးလီၤကတၢၢ်ဒီး ပှၤဝဲကိးပၢ်လၢသရၣ်မုၣ်စကဲမိၢ်န့ၣ် ဖးန့ၣ်လီၤနီၤ, အယဆိကမိၣ်ဒီး ယဟးဖဲတၢ်လၢဝၤဝၤဝၤ, ယဟးန့ၣ်, နနၢ်ဟူယၤ, နဟးန့ၣ်, ဝၤတဲအတၢ်ကစီၣ်ဝၤ, နဟးကျဲကပၤသ့ၣ်နၢ်ဟူလီၤန့ၣ် အတၢ်ကစီၣ်န့ၣ်, အအိၣ်န့ၣ် ဝၤတဲပူမး တစဲးအီၤ, ဝၤတဲပူအမံၤဒိၣ်ဧါန့ၣ်, FS Karen History နီၤ, ဒ်န့ၣ်, ဘၣ်စဲးအံၤနီၤ အဝဲန့ၣ်, ခီပညီအဝဲ နဟ့ၣ်ဂံၢ်ဘါခဲလၢာ်မ့ၢ်ဧါ, ဟ့ၣ်ဂံၢ်ဘါခဲလၢာ်လီၤ, နတကိးထီၣ်ဘၣ်ရဲၣ်န့ၣ် နာ်က့သ့ၣ်ဟ့ၣ်ဂံၢ်ဘါလီၤ, နီၤ သမူသကိး ကဟဲသံကွၢ်ပှဲၤပှဲၤလီၤနီၤ, အဝဲတၢ်ဘျုးလၢနစံးဆၢနီၤ, စံးဆၢယၤတၢ်သံကွၢ်အဃိန့ၣ်, ကဲဘၣ်ဘၣ်ကဲဖိ, တၢ်ဘျုး.